Hello ဂ့ၤ တမူတကိးသ့ၣ်တဖၣ်နီၤ, တဟါညါယကဟဲပာ်ဖျါထီၣ်ပဒီပုၢ်ဝဲၢ်နီၤ ပှၤသူၣ်က့သးပှၢ်ခံဂၤခံဒူၣ်ဖိထၢဖိနီၤ လၢဆှၢဃီၤဝဲဒၣ်တၢ်မၤစၢၤလၢတနံၤညါအံၤနီၤ. အနီၢ်ကီၢ်န့ၣ်ဆှၢလၢမဟါလံနီၤ, ဘၣ်ဆၣ်နာ်က့ဒီး လူၤဆဲးကျိးလိာ်သး, အဝဲမ့ၢ်ချုးယဲယတချုး ယဲယမ့ၢ်ချုးအဝဲတချုးနီၤ, အဃိသတးဒီးန့ၣ် လိၤလိၤကဝံၤကတဲာ်နီၤ, လိၤလိၤကဒိးန့ၢ်ဘၣ်တၢ်စံးဆၢဒီး ခဲခါအံၤဒုးဒိးန့ၢ်ဘၣ်တၢ်စံးဆၢလံနီၤ. ပဒီပုၢ်ဝဲၢ်တိခိၣ်တဂၤန့ၣ်နီၤ, အအံၤတဂၤအံၤ ပကိးဝဲဒၣ်အမံၤလၢအဲၣ်တီဒီးပှၤဟံၣ်ဖိဃီဖိနီၤ, အဝဲဒၣ်ဆှၢဃီၤတၢ်မၤစၢၤလၢညါတဘျီလံနီၤ, တဝီညါဒီးအဝဲဆှၢဃီၤကဒီးဝဲဒၣ်ဒီးနီၤ, အဲၣ်တီဒီးပှၤဟံၣ်ဖိဃီဖိန့ၣ်နီၤ, ဆှၢဃီၤဝဲဒၣ်စ့နီၤ ခဲလၢာ်န့ၣ်နီၤ, 2866 ဘးဒီး 77 စတၢ်နီၤ, စ့ 2866 ဘးဒီး 75 စတၢ် ဝံသးစူၤနီၤ. စ့သ့ၣ်တဖၣ်အံၤန့ၣ်နီၤ, အဝဲဒၣ် ပှၤစ့ကစၢ် အဝဲဒၣ်မၢလီၤဃာ်ယၤဒ်အံၤနီၤ, တဲဝဲဒၣ်လၢမၢမၤစၢၤဝဲဒၣ် မၢမၤစၢၤဝဲဒၣ်ပှၤလၢအလိၣ်တၢ်အီၣ်တၢ်အီသ့ၣ်တဖၣ်န့ၣ် ဒီးသၢဖျၢၣ်နီၤ, သၢဖျၢၣ်န့ၣ်ဒီး ဝဲဒၣ်ယမၤစၢၤဝဲဒၣ်ခဲခါအံၤန့ၣ် တဖျၢၣ်န့ၣ်ခံမၢနီၤ, သၢဖျၢၣ်န့ၣ်ဒီးကဲဝဲဒၣ်စ့ 6 မၢနီၤ, စ့ 6 မၢဝံၤဘျီန့ၣ်နီၤ, ဆူမဲာ်ညါတခါကဒီးန့ၣ်ဒီး မၢဟ့ၣ်လီၤမၤစၢၤဝဲဒၣ်ပှၤဆိက့မံနီၤနီၤ, ပှၤသူၣ်ပှၢ်သးပှၢ်သ့ၣ်တဖၣ် ဒ်သိးဒီးယဟးဟ့ၣ်မၤစၢၤသ့ၣ်တဖၣ်န့ၣ်နီၤ, တဂၤတမၢနီၤ, ခဲလၢာ်န့ၣ်အဂၤ 10 နီၤ, ကဲကဒီးဝဲဒၣ်စ့ဖဲန့ၣ်န့ၣ် 10000 နီၤ. အခီပညီအစ့န့ၣ်ဒီး လၢတၢ်မၤစၢၤအဂီၢ်န့ၣ် ကဲဝဲဒၣ် 106 မၢလံနီၤ, 10000 နီၤ လၢပှၤသူၣ်က့သးပှၢ် ဒီးပှၤဆိက့မံနီၤအဂီၢ်, 6 မၢနီၤ လၢတၢ်မၤစၢၤတၢ်အီၣ်တၢ်အီဒီးသၢဖျၢၣ်အဂီၢ်နီၤ, စ့ 106 မၢဝံၤဘျီန့ၣ်နီၤ, အစ့န့ၣ်အိၣ်တ့ၢ်က့ၤဝဲဒၣ် 4,866 ဘးဒီး 75 စတၢ်န့ၣ် အဝဲဒၣ် ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤတၢ်သူတၢ်သွဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပဒီပုၢ်ဝဲၢ်အဲၣ်တီ ဒီးပှၤဟံၣ်ဖိဃီဖိနီၤ, အိၣ်ဝဲဒၣ်လၢဝ့ၢ်န့ၣ်လၢ Brisbane နီၤ, လၢ Queensland လၢကီၢ် Australia န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲဒၣ်လၢဟ့ၣ်ယၤတၢ်တဝီညါအံၤဖးအဖိညါနီၤ, ယဲယသးခုလီၤ. ဘၣ်မတၤဒ်လဲၣ်န့ၣ်ဒီး ပကတဲတ့ၢ်ဘၣ်လၢယတၢ်လဲၤတၢ်က့ၤန့ၣ် အိၣ်ကိးမုၢ်နံၤဒဲးလီၤ. အဃိသတးဒီးကဲထီၣ်တၢ်မၤစၢၤလၢယဂီၢ်ဖးဒိၣ်ညါ, တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် အဲၣ်တီဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Brisbane လၢ Queensland ကီၢ် Australia န့ၣ်လီၤ. တၢ်ဘျုးဒိၣ်မးလီၤ. ဒီးပဒီပုၢ်ဝဲၢ်ခံဒူၣ်တဒူၣ်အံၤန့ၣ် ခံဒူၣ်တဒူၣ်အံၤန့ၣ် အဝဲဒၣ် ကတဲတ့ၢ်မးလၢပဒီပုၢ်ဝဲၢ်တဒူၣ်အံၤန့ၣ် ပကိးဝဲဒၣ်အမံၤလၢသယုၢ်ဖီမိၢ်နီၤ, သယုၢ်ဖီမိၢ်န့ၣ် အိၣ်ဝဲဒၣ်ဝ့ၢ်န့ၣ်လၢ Bendigo နီၤ, လၢ Victoria လၢကီၢ် Australia နီၤ, အဝဲအံၤကဲဝဲဒၣ် Australia တဂၤကဒီးနီၤ, လၢဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. ဆှၢဃီၤဝဲဒၣ်စ့လၢယစုပူၤန့ၣ် 109,350 နီၤ, 109,350 အံၤန့ၣ်နီၤ, အဝဲဒၣ်သယုၢ်ဖီမိၢ်န့ၣ် မၢလီၤဃာ်ယၤတဲဝဲဒၣ် မၢလဲၤဟ့ၣ်မၤစၢၤဝဲဒၣ်ပဒီပုၢ်ဝဲၢ် အဝဲဒၣ်တဒူၣ်နီၤ လၢအိၣ်လၢမဲၢ်တရံးနီၤ, ကိးဝဲဒၣ်အမံၤလၢတံတၢ်တိနီၤ, အိၣ်ဝဲဒၣ်ဖဲမဲၢ်တရံး ပကိးလၢဖီဘီးကျိန့ၣ်နီၤ, လၢညါတဝီယလဲၤမၤစၢၤလံနီၤ, အဝဲဒၣ်ယဒိဃာ်ဒီးတၢ်ဂီၤမူဖုၣ်ဖုၣ်ကိာ်ဖိ, ဒီးအဝဲဒၣ် သယုၢ်ဖီမိၢ်န့ၣ်ထံၣ်ဝဲဒၣ်အဃိသတးဒီးသးကညီၤဝဲနီၤ, ဒီးဆှၢဃီၤန့ၢ်ဝဲဒၣ်တၢ်မၤစၢၤန့ၣ်လီၤ. ဒီးတဲဝဲဒၣ်မၢမၤစၢၤဝဲဒၣ်လၢဒၢးတဖျၢၣ်အဂီၢ်အံၤန့ၣ်နီၤ, မၢလဲၤဟ့ၣ်လီၤဝဲဒၣ်ဒ်အံၤနီၤ, အခီပညီန့ၣ်ဒီးပှ့ၤန့ၢ်ဝဲဒၣ်တၢ်အီၣ်တၢ်အီဘုဘ့ၣ်ဘုသးမါမၢ်မိၢ်ဂံၤသၣ်နီၤ, ဆီဒံၣ်သ့ၣ်တဖၣ် အံသၣ်သ့ၣ်တဖၣ် ညၣ်ဒၢသ့ၣ်တဖၣ် တၢ်အီၣ်တၢ်အီလၢအလိၣ်အဆွါခဲလၢာ်ခဲဆ့ ဝံၤဘျီန့ၣ်နီၤ, စ့လၢအိၣ်တ့ၢ်သ့ၣ်တဖၣ်န့ၣ်နီၤ, မၢလဲၤဟ့ၣ်လီၤဝဲဒၣ်နီၤ လၢစ့နီၤ ဆူတံတၢ်တိ အပှၤဟံၣ်ဖိဃီဖိအစုပူၤနီၤ, ခဲလၢာ်န့ၣ် မၢသူစ့န့ၣ်နီၤ လၢတံတၢ်တိအဒူၣ်ဖိထၢဖိအဂီၢ်န့ၣ် 107 မၢနီၤ, 107 မၢ အဃိသတးဒီးန့ၣ်ဒီး စ့န့ၣ် အဝဲအိၣ်တ့ၢ်က့ၤဝဲဒၣ် 23,000 ပီၢ်န့ၣ် လၢယဂီၢ်နီၤ, လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ယဆိကမိၣ်သးလၢယကလဲၤကျဲၤနီၣ်လၢအဂ့ၤကတၢၢ်လီၤ. လၢကလဲၤပှ့ၤနီၣ်ဘုသး ကလဲၤပှ့ၤနီၣ်ဆီဒံၣ် ကလဲၤပှ့ၤနီၣ်တၢ်အီၣ်တၢ်အီဒီးထံအီသ့ၣ်တဖၣ်စ့ၢ်ကီးနီၤ, ဒီးလၢာ်ဝဲဒၣ် ကလၢာ်ဆံးအါလဲၣ်ဒီးယတဲတဘၣ်ဘၣ်, ဘၣ်ဆၣ်နီၤ လၢစ့ 107 မၢအံၤအပူၤနီၤ, အခီပညီပှ့ၤတၢ်အီၣ်အိၣ်တ့ၢ်က့ၤစ့တနီၤန့ၣ်ဒီး မၢဟ့ၣ်လီၤက့ၤဝဲဒၣ်လၢတံတၢ်တိ အဒူၣ်ဖိထၢဖိသ့ၣ်တဖၣ်အစုပူၤန့ၣ်လီၤ. အဝဲအံၤန့ၣ် မ့မ့ၢ်လၢအစ့အိၣ်တ့ၢ်က့ၤဝဲဒၣ် 23,050 န့ၣ်ဒီး အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤ လၢသိပှ့ၤချါပှ့ၤ လၢကလဲၤမၤစၢၤဒၢးတဖျၢၣ်အံၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် သယုၢ်ဖီမိၢ်အိၣ်ဝဲဒၣ်လၢ Bendigo လၢ Victoria ကီၢ် Australia န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤခံဂၤ ဒူၣ်ဖိထၢဖိခံဒူၣ် လၢဆှၢဃီၤဝဲဒၣ်တၢ်မၤစၢၤလၢတၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲထဲအံၤလီၤ. တၢ်ဘျုးလီၤ.